ပအဲၣ်ဒိးမၤလိသကိး ဒုးနၢ်ဟူခိၣ်သးလၢကစၢ်ယွၤကလုၢ် လၢမ့ၢ်ဝဲဒၣ် ပမ့ၢ်ပှၤလၢဒိးကိးသးလၢ ပှၤလၢန့ၢ်ဘၣ်ဝဲဒၣ် ဖိအလီၢ်သ့ၣ်တဖၣ်မ့ၢ်နီၤ, ဒ်ပမ့ၢ်ဒၣ်ယွၤအဖိအသိးမ့ၢ်နီၤ, အဲၣ်ဒိးမ့ၢ်နီၤ, ပအဲၣ်ဒိး ဒုးသ့ၣ်နီၣ်ဟ့ၣ်ဂံၢ်ဘါလီၤကိးသး, ဒုးဖုၣ်သ့ၣ်နီၣ်လီၤကိးသးမ့ၢ်နီၤ. တၢ်ဂ့ၢ်အီၤန့ၣ်န့ၣ် ယအဲၣ်ဒိးပာ်လီၤယဲလၢ ကစၢ်ယွၤန့ၣ်ဘၣ်သးလၢ ပကပီၢ်ယၢ်လီၤက့ၤပသး ယွၤန့ၣ်ဘၣ်သးလၢပကပီၢ်ယၢ်လီၤပသး, တၢ်လၢတၢ်ပီၢ်ယၢ်န့ၣ်န့ၣ် အဲၣ်ဒိးတဲန့ၣ်န့ၣ် ပလဲၤကျဲပကမၣ်န့ၣ်န့ၣ် ပဟးက့ၤဒါက့ၤအီၤ, စးထီၣ်ဟးက့ၤဒါဃုကျဲလၢအသီ, ပလဲၤကျဲကမၣ်န့ၣ် တမ့ၢ်လၢ ပကလဲၤဆဲးလဲၤတမ့ၢ်ဘၣ်. အဃိန့ၣ် တုၤလၢပကျဲမ့ၢ်ကမၣ်န့ၣ်န့ၣ် ပကဲယွၤအဖိန့ၣ်န့ၣ် ယွၤဘၣ်သးလၢပကဟးက့ၤဒါက့ၤပီၢ်ယၢ်လီၤက့ၤပသး, အဝဲန့ၣ်မ့ၢ်ဒၣ်ယွၤအတၢ်ဘၣ်သးလီၤ. ပတၢ်အိၣ်မူန့ၣ်န့ၣ် ကအၢထဲလဲၣ်, ပကမၤတၢ်ဒဲးဘးထဲလဲၣ်, ပကမၤတၢ်အၢတၢ်သီထဲလဲၣ်, ပကမၤတၢ်မနုၤလၢပတဲလၢဟီၣ်ခိၣ်ချၢဃံလၢတၢ်လၢပမၤတ့ၢ်သ့ၣ်တဖၣ်န့ၣ်န့ၣ် ပတဲတဘၣ်ဘၣ်. ကယဲၢ်မ့ၢ်တၢ်အၢတၢ်သီသ့ၣ်တဖၣ်န့ၣ်န့ၣ် ခဲလၢာ် ပမ့ၢ်တဲမး ပကဲဒၣ်ယွၤအဖိဝံၤလီၢ်ခံမ့ၢ်နီၤ, ပကဲဒၣ်ယွၤအဖိဝံၤလီၢ်ခံ, ဖဲလၢပတူၢ်လိာ်ခရံာ် ပစူၢ်က့ၤနာ်က့ၤခရံာ်, ပအၢၣ်လီၤမ့ၢ်ကစၢ်ယ့ၣ်ၡူးခရံာ် မ့ၢ်ပကစၢ် မ့ၢ်ပှၤလၢအုၣ်က့ၤခီၣ်က့ၤပှၤ မ့ၢ်ဝဲဒၣ်မနုၤလဲၣ် တၢ်မူထူယိာ် ဒီးပှၤသ့ၣ်တဖၣ်တၢ်မူထူယိာ်, ဒီးလၢမုၢ်တနံၤန့ၣ် ပကပၢတၢ် ဒီးပအိၣ်ဃုာ်ဒီးအီၤဆၢကတီၢ်န့ၣ်န့ၣ်, ဘၣ်သ့ၣ်သ့ၣ်န့ၣ် ပကလီၤဃံၤတၢ်မ့ၢ်ဂ့ၤ, ပကမၤကမၣ်ဝဲဒၣ်, ပကမၤကမၣ်ဂ့ၤ ကစၢ်ယွၤအကလုၢ်မ့ၢ်ဂ့ၤန့ၣ် အိၣ်ဝဲဒၣ်. ဘၣ်ဆၣ်တၢ်တမံၤအံၤဒ်န့ၣ် ယအဲၣ်ဒိးဒုးသ့ၣ်နီၣ်လီၤက့ၤ လၢတနံၤညါအံၤ လၢတဆၢကတီၢ်ညါအံၤစ့ၢ်ကီးလၢမ့ၢ်ဝဲဒၣ် ယွၤန့ၣ် ဘၣ်သးလၢပကပီၢ်ယၢ်လီၤက့ၤပသး, တုၤလၢပမၤကမၣ်ဘျီလံန့ၣ် ယွၤန့ၣ်ဘၣ်သးလၢပကပီၢ်ယၢ်လီၤက့ၤသးလီၤ. အဃိန့ၣ် ယွၤန့ၣ်န့ၣ် အဝဲဒၣ်န့ၣ်န့ၣ် ပကတဲ အဝဲအသးအိၣ်ဝဲဒၣ်, အသးအိၣ်ဒၣ်, အသးကညီၤတၢ် လၢပှၤလၢအပီၢ်ယၢ်လီၤက့ၤသးသ့ၣ်တဖၣ်အဂီၢ်လီၤ. ဖဲအံၤန့ၣ် ပအဲၣ်ဒိးဟ့ၣ်ဝဲတၢ်အဒိလၢ ကစၢ်ယ့ၣ်ၡူးခရံာ် အဝဲဟဲလီၤဆူဟီၣ်ခိၣ်ချၢဃံ ပမ့ၢ်တဲယွၤမးန့ၣ် ယွၤန့ၣ်န့ၣ် အဝဲန့ၣ်ဟံးန့ၢ်ဝဲဒၣ်ဟီၣ်ခိၣ်အက့ၢ်အဂီၤ ဒီးဒ်ကညီက့ၢ်ပှၤကညီ ဟီၣ်ခိၣ်ဖိက့ၢ်အဂီၤန့ၣ်န့ၣ်ဒီး အဝဲန့ၣ်ဟဲလီၤဆူဟီၣ်ခိၣ် ဒီးအဲၣ်ဒိးတဲဖျါဝဲဒၣ်လၢယွၤအတၢ်အဲၣ်န့ၣ်ဒိၣ်ထဲလဲၣ် ယွၤအတၢ်သူၣ်ကညီၤသးညီဒိၣ်ထဲလဲၣ်န့ၣ်န့ၣ်, အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲဟ့ၣ်ဝဲတၢ်အဒိ လၢဖိခံဂၤ, ဖိသဒါဒီးဖိဝဲၢ်ကိ, မ့မ့ၢ်လၢ ပကတဲမးလၢဖိသဒါ, ဖိသဒါအဝဲအတၢ်အိၣ်မူန့ၣ်န့ၣ် ပတဲမးလၢ ပကတဲမးလူၤသးမၤတၢ်, စူးကွံာ်ဟံၣ်, စူးကွံာ်ပၢ်, စူးကွံာ်တံၤသကိး, စူးကွံာ်ဒီပုၢ်ဝဲၢ်သ့ၣ်တဖၣ်အတၢ်အိၣ်မူ, ပတဲမးလၢတကြၢးဒီး ဝဲဒၣ်န့ၣ်ပာ်တ့ၢ်ဝဲဒၣ် လူၤသးဒီးမၤတၢ်, လူၤ ပမ့ၢ်တဲမးလၢလူၤတၢ်လၢဟီၣ်ခိၣ်ပၤ, လၢတၢ်လၢဘၣ်ဃးဒီးဟီၣ်ခိၣ်ပၤ တမ့ၢ်လၢသးတပၤဘၣ်, ဘၣ်ဃးဒီးဟီၣ်ခိၣ်တပၤ, ဘၣ်ဃးလၢ ဟီၣ်ခိၣ်တပၤန့ၣ်န့ၣ်, ဒီးမုၢ်တနံၤလၢအဝဲသ့ၣ်ညါလီၤသးလၢအဝဲမၤကမၣ်တၢ်လံဒီး အစုကတၢၢ်ခီၣ်ကတၢၢ် အကျဲကတၢၢ်ဆၢကတီၢ်န့ၣ်န့ၣ် အဝဲလၢသးတၢ်ပီၢ်ယၢ်လီၤန့ၣ် အဝဲ ဟးက့ၤဝဲမ့ၢ်နီၤ, တဆဲးလဲၤဝဲလၢၤဘၣ်. အဃိန့ၣ် ကစၢ်ယ့ၣ်ၡူးအဲၣ်ဒိးဟ့ၣ်ဝဲတၢ်အဒိန့ၣ် ကစၢ်ယွၤန့ၣ် အတၢ်အဲၣ်ဒိၣ်ထဲလဲၣ်န့ၣ် တုၤလၢအဝဲဒၣ် ပှၤဖိသဒါဟဲက့ၤန့ၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးတဲဝဲဒၣ်လၢယွၤတၢ်အဲၣ်န့ၣ် အဝဲ ယွၤန့ၣ်အဲၣ်ဝဲဒၣ်အဖိန့ၣ် ပတီၢ်တလၢန့ၣ် 20 လၢနီၢ်တီၢ်န့ၣ် အဝဲဒၣ်ခိးကွၢ်ဝဲဒၣ်တၢ်ဟးက့ၤ အဃိန့ၣ်န့ၣ် ဘၣ်သ့ၣ်သ့ၣ်န့ၣ် မ့မ့ၢ်ပဝဲဒၣ်လၢ အဖိသ့ၣ်တဖၣ်န့ၣ်န့ၣ် ပကမၤတၢ်အၢတၢ်သီ ပမၤတၢ်ဒဲးဘး ပကလူၤသးပမၤတၢ်, ပကဲလၢ ပတဲပကဲလၢယွၤအဖိ ပမ့ၢ်ယွၤအဖိ ပမ့ၢ်ယွၤ ဘၣ်ဆၣ်နာ်က့န့ၣ် ပကမၤကမၣ်တၢ်, အဃိန့ၣ်န့ၣ် ပမ့ၢ်မၤကမၣ်တၢ်လီၤန့ၣ်န့ၣ် ပပျံၤတၢ် ပပျံၤတၢ်လၢပကဟဲက့ၤလၢကစၢ်ယွၤအအိၣ်န့ၣ် တဘူၣ်လၢၤဘၣ်. အဃိန့ၣ်န့ၣ် တဘျီလီၤန့ၣ်န့ၣ် ပကဆိကမိၣ်လီၤဆံးလီၤပသးလၢကျဲအါမံၤ, ဒီးပကကူၣ်ထီၣ်ကျဲအါမံၤ ဘၣ်ဆၣ်နာ်က့ဒီး ယွၤန့ၣ်န့ၣ် အတၢ်အဲၣ်န့ၣ် တကဒံကဒါဘၣ် တဲဒၣ်, ယွၤန့ၣ် အတၢ်အဲၣ်န့ၣ်န့ၣ် ဒ်အအဲၣ်တၢ်အသိးလီၤ. အဃိန့ၣ်န့ၣ် ကစၢ်ယ့ၣ်ၡူးတဲမးလဲၣ်, လီၤဂာ်ဒီးအီၤ လၢမနုၤလဲၣ်, အဝဲန့ၣ်မ့ၢ်ဒၣ်တၢ်အဲၣ်တၢ်ကွံကစၢ်. အဃိန့ၣ် အဝဲန့ၣ်န့ၣ် အတၢ်အဲၣ်န့ၣ်န့ၣ် တဆီတလဲနီတဘျီဘၣ်. နတၢ်အိၣ်မူန့ၣ်န့ၣ် ပတဲမးလၢ ကလဲၤသး ကဒံကဒါဘၣ်ဆၣ်နာ်က့န့ၣ် ယွၤအတၢ်အဲၣ်န့ၣ်န့ၣ် အတဆီတလဲသးဘၣ်. အဃိန့ၣ် ကစၢ်ယွၤန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ ကစၢ်ယွၤန့ၣ် အဝဲအဲၣ်ပှၤပတီၢ်ထဲလဲၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်ဝဲတၢ်အဒိလၢဖိဝဲၢ်ကိဒီးဖိသဒါအတၢ်အိၣ်မူန့ၣ်န့ၣ်. အဃိန့ၣ်န့ၣ် နမ့မ့ၢ်ပှၤလၢဟး နမ့မ့ၢ်ပှၤလၢမၤကမၣ်ဝဲဒၣ် ယွၤအကလုၢ် ဘၣ်ဆၣ်သနာ်က့န့ၣ် နမ့ၢ်ပီၢ်ယၢ်လီၤက့ၤသးန့ၣ်န့ၣ် ကစၢ်ယွၤန့ၣ်န့ၣ် နကတူၢ်လိာ်ဝဲနတၢ်အိၣ်မူ, နပီၢ်ယၢ်လီၤက့ၤသး ဆီၣ်လီၤက့ၤသး, ဟးက့ၤလၢနသးဒီဖျၢၣ်ညါနီၤ, ဃ့ဝံသးစူၤက့ၤ အဝဲန့ၣ်မ့ၢ်ဒၣ်ကစၢ်တၢ်ဘၣ်, တမ့ၢ်လၢနမၤကမၣ်အဝဲဒၣ် တၢ်အိၣ်ဖှိၣ်တၢ်သိၣ်တၢ်သီဘၣ်နီၤ, တဲလၢမၤကမၣ်ယွၤကလုၢ် တဘျီန့ၣ် ပမၤကမၣ်တၢ်အိၣ်ဖှိၣ်တၢ်သိၣ်တၢ်သီန့ၣ်န့ၣ် ပကတဲမးလၢတၢ်လၢ တၢ်အိၣ်ဖှိၣ်အီၤဒ်န့ၣ် အိၣ်ဒီးတၢ်သိၣ်တၢ်သီကလုာ်လုာ်ကမံၤမံၤလီၤ. တဂၤဒီးတဂၤ တၢ်အိၣ်ဖှိၣ်တဖုအီၤဒီးတၢ်သိၣ်တၢ်သီဒ်သိး နမ့ၢ်မၤကမၣ်အီၤန့ၣ်န့ၣ် ဘၣ်တၢ်စံၣ်ညီၣ်နၤဒ်အဝဲတၢ်အိၣ်ဖှိၣ်တၢ်သိၣ်တၢ်သီအသိးဒီး တဘျီန့ၣ်န့ၣ် ပကတဲမးလၢ ကဲထီၣ်က့ၤမနုၤလဲၣ် တၢ်ဂံၢ်စၢ်ဘါစၢ်လၢ ပယံၤထီၣ်ဝဲဒီးယွၤမးနီၤ. ဘၣ်ဆၣ်န့ၣ် မ့မ့ၢ်လၢယွၤဟီဒ်န့ၣ် ယအဲၣ်ဒိးတဲန့ၣ် တမ့ၢ်လၢယတဲလၢမၤကမၣ်တၢ်, မၤကမၣ်ယွၤအကလုၢ်, မၤကမၣ်ယွၤအကလုၢ်, ဒီးမၤကမၣ်ဝဲဒၣ်ယွၤအတၢ်ဘၣ်သးန့ၣ်န့ၣ် အဝဲန့ၣ်န့ၣ် တၢ်လၢယွၤကလုၢ်န့ၣ် ပကသ့ၣ်နီၣ်က့ၤ ဖဲကစၢ်ယွၤတဲဝဲဒၣ်, တဲဘၣ်ဝဲဒၣ် စီၤအၤဒၤယၤနီၤ, သ့ၣ်လၢသ့ၣ်ညါတၢ်ဂ့ၤဒီးတၢ်အၢတခိၣ်န့ၣ် နအီၣ်တဂ့ၤ, မုၢ်တနံၤအီၣ်န့ၣ်သံဒီးနကသံလီၤ. အဝဲန့ၣ်န့ၣ် တုၤမ့ၢ်စီၤအၤဒၣ်မၤကမၣ်လီၤန့ၣ် ပကတဲမးလၢ ပျံၤတၢ်ယၤ, ဘၣ်ဆၣ်သနာ်က့န့ၣ် ယွၤန့ၣ် အတၢ်အဲၣ်န့ၣ်ဒိၣ်ဝဲ, ယွၤန့ၣ်ဃုက့ၤအီၤ, ဒီးယွၤန့ၣ်န့ၣ် မၤဘျံးမၤဖှိၣ်က့ၤအီၤ, ဒီးယွၤန့ၣ်ဆိၣ်ဂ့ၤဆိၣ်ဝါက့ၤအီၤ တၢ်အိၣ်မူ, ဒီးပမ့ၢ်ကွၢ်လၢအဝဲဒၣ် စီၤနိအၤ အမုၢ်နံၤဆၢကတီၢ်နာ်က့န့ၣ် ဒ်လံာ်စီဆှံတဲဒၣ်လၢ ဟီၣ်ခိၣ်န့ၣ်အၢထီၣ်သီထီၣ်, ဟီၣ်ခိၣ်န့ၣ်တၢ်ဆိကမိၣ်န့ၣ် တဲဝဲတၢ်အၢတၢ်သီလီၤ. ဘၣ်ဆၣ်နာ်ယွၤန့ၣ် လီၢ်ကဝီၤလၢ ကပီၢ်ယၢ်လီၤက့ၤသးအဂီၢ်, ဘၣ်မနုၤအဃိလၢကစၢ်ယွၤန့ၣ် တစံၣ်ညီၣ်တဘျီ ကစၢ်ယွၤန့ၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢစီၤနိအၤန့ၣ်လၢ လၢတ့ထီၣ်ကဘီဒီးစံၣ်တဲၤတဲလီၤအနံၣ် 120 န့ၣ်န့ၣ် ဘၣ်ဆၣ်နာ်က့န့ၣ် ပှၤတပီၢ်ယၢ်လီၤက့ၤသးနီတဂၤဘၣ်. ဒ်သိးစ့ၢ်ကီးလၢစီၤလိၤမုၣ်နာ်က့န့ၣ်န့ၣ် လံာ်စီဆှံတဲစ့ၢ်ကီးလီၤ ကစၢ်ယွၤဟ့ၣ်ဝဲတၢ်ခွဲးတၢ်ယာ်လၢကပီၢ်ယၢ်လီၤက့ၤသးအဂီၢ်, ဘၣ်မတၤလဲၣ်န့ၣ် ဖဲလၢကလူးခံဂၤလၢာ်လၢစဒိၣ်ဒီးဃမိၢ်တၢ်န့ၣ်န့ၣ် တပီၢ်ယၢ်လီၤသးမဲာ်ညါန့ၣ် လံာ်စီဆှံတဲလၢအဝဲကတိၤဒုၣ်ဒွဲၣ်စံးအၢစံးသီဝဲဒၣ်, နာ်က့နမ့ၢ်ကွၢ်လၢလံာ်စီဆှံန့ၣ်န့ၣ် အဝဲတဲယၤအံၤ ပှၤသ့ၣ်တဖၣ်န့ၣ် အသူၣ်အၢသးသီတုၤဒၣ်လဲာ်လၢ အဝဲဒၣ်န့ၣ်မၤတ့ၢ်ဝဲဒၣ်ကစၢ်ယွၤန့ၣ် ကစံၣ်ညီၣ်န့ၣ်သ့ၣ်ညါဝဲဒၣ် နာ်က့တပီၢ်ယၢ်လီၤက့ၤသးဘၣ်. နာ်က့အမဲာ်ညါန့ၣ် အါန့ၢ်န့ၣ် ပှၤ ဒ်သိးဒီးပှၤကပိာ်အခံအီၤန့ၣ် အဝဲကွဲန့ၢ်ဝဲဒၣ်, ဒ်သိးစ့ၢ်ကီးလၢမုၢ်မဆါတနံၤညါန့ၣ် အိၣ်ဝဲဒၣ် ဒီဒူၣ်ညါလၢ ပကတဲမးလၢ ပှၤကပီၢ်ယၢ် ပှၤကန့ၢ်ဘၣ်တၢ်ပီၢ်ယၢ်လီၤက့ၤသးမ့ၢ်ဂ့ၤ ပှၤဃၣ်သးလၢယွၤကျဲမ့ၢ်ဂ့ၤ တနီၤနီၤတအဲၣ်ဘၣ်, အမဲာ်ညါန့ၣ် မၢပှၤမၤပိာ်အခံဒံးယၤန့ၣ်နီၤ. ဘၣ်ဆၣ်နာ်က့န့ၣ် အဲၣ်ဒိးတဲန့ၣ်န့ၣ် ကစၢ်ယွၤန့ၣ် လိၣ်ဝဲဒၣ်မနုၤတၢ်ပီၢ်ယၢ်လီၤက့ၤသးလီၤ. ပအိၣ်မူလၢပှၤခဲလၢာ်ကျါ, နအိၣ်မူလၢတၢ်အိၣ်ဖှိၣ်အီၤ နအိၣ်မူလၢပှၤကျါ, ပှၤသ့ၣ်တဖၣ်န့ၣ် တမ့ၢ်အုၣ်က့ၤခီၣ်က့ၤနၤနီတဂၤဘၣ်. ပှၤသ့ၣ်တဖၣ်တမ့ၢ်နၤတၢ်မူ, ပှၤလၢဟ့ၣ်နၤတၢ်မူန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်, မ့ၢ်ဒၣ်ယွၤ, ဒီးပှၤလၢကမၤစၢၤက့ၤနၤ မ့ၢ်ဒၣ်သးစီဆှံလၢကမၤစၢၤနၤ, နဖဲမုၢ်တနံၤနအၢၣ်လီၤက့ၤ, နဃၣ်က့ၤသး နပီၢ်ယၢ်လီၤက့ၤသးန့ၣ် သးစီဆှံန့ၣ် ကမၤစၢၤက့ၤနၤ ကကတိၤတၢ်ဒီးကဟ့ၣ်ဂံၢ်ဘါနၤ ကမၤဆူၣ်ထီၣ်နသးအဂံၢ်ဘါ, လၢနကလဲၤဒၣ်ဆူမဲာ်ညါအဂီၢ် နတဘၣ်ဘျံးဘၣ်ဖုးလၢပှၤအါဂၤလၢပှၤ, နတဘၣ်ဘျံးဘၣ်ဖုးလၢပတဲမးလၢပှၤကထံၣ်နၤ ပှၤကဆိကမိၣ်ဆံးနၤယါတမ့ၢ်, မ့ၢ်ပှၤဟီၣ်ခိၣ်ဖိန့ၣ် ကဆိကမိၣ်ဆံးနၤ ကပၤ, ကကတိၤကမၣ်နၤအိၣ်ဝဲဒၣ် ကတိၤဟးဂီၤနၤအိၣ်ဝဲဒၣ်မးနီၤ. ဘၣ်ဆၣ်နာ်က့ မ့မ့ၢ်ယွၤန့ၣ်န့ၣ် အဲၣ်နၤ, ယွၤန့ၣ်အိၣ်ခိးနၤလၢနကပီၢ်ယၢ်လီၤက့ၤသးအဂီၢ်နီၤ. အဃိန့ၣ် မုၢ်မဆါနံၤ ပှၤအိၣ်ဝဲဒၣ်အါဒံအါဂၤ, အိၣ်လၢတၢ်အိၣ်ဖှိၣ်န့ၣ် တနီၤစုကတၢၢ်ခီၣ်ကတၢၢ်လံ, ဘၣ်ဆၣ်နမၤတဘၣ်ဘၣ်နီၤ ကမတၤလဲၣ် ကဟးထီၣ်ဝဲလၢတၢ်အိၣ်မူဒီး ဟးထီၣ်တန့ၢ်စ့ၢ်ကီးဘၣ်, လဲၤဒၣ်တနံၤတနံၤတနံၤယါ, တနီၤအသးသမူန့ၣ် ဘၣ်ဟးထီၣ်ဝဲဒၣ် ဒ်စီၤပီလူးတဲဝဲအသိးန့ၣ်န့ၣ်, စီၤပီလူးတဲလၢပှၤဃးတၢ်အီၣ်ဘူၣ်န့ၣ်န့ၣ်, စီၤပီလူးတဲဒၣ် သုအီၣ်ဘူၣ်န့ၣ် သုအီၣ်ဝဲဒၣ်ကိၣ်ဒီးစပံးထံလၢမ့ၢ်ဒၣ်ခရံာ်ညၣ်ဒီးခရံာ်သွံၣ်န့ၣ် သုတသမံသမိးလီၤ. ပှၤသ့ၣ်တဖၣ်န့ၣ်သံဝဲလၢ တဂၤဘၣ်တဂၤဒီးသံဝဲတၢ်ဆါဆါန့ၣ်န့ၣ် အဂၤဘၣ်အဂၤလံ. ဒ်သိးစ့ၢ်ကီးနာ်က့န့ၣ်န့ၣ် မုၢ်မဆါနံၤညါစ့ၢ်ကီးနာ်က့န့ၣ်န့ၣ် ပဝဲဒၣ်ပကဲပတဲလၢပကဲယွၤအဖိ ပဘါယွၤ ဘၣ်ဆၣ်နာ်က့န့ၣ်န့ၣ် ပတၢ်အိၣ်မူန့ၣ်န့ၣ် ပသ့ၣ်ညါလၢပကဟးထီၣ်ပတဟးထီၣ်ဘၣ်, ပသ့ၣ်ညါလၢပကဃ့ၢ်ပူၤဖျဲးသး ပဟဲက့ၤလၢယွၤအအိၣ်ဒီးပတဟဲက့ၤဘၣ်. ဒီးပအိၣ်မူဒၣ်လၢ ပတဲမးလၢတၢ်မၤဘၣ်ပှၤကညီသး တနံၤဘၣ်တနံၤ တနံၤဘၣ်တနံၤ တုၤလၢပသးသမူဟးထီၣ်ဝဲဒၣ်အိၣ်ဝဲဒၣ်. အဃိန့ၣ် ယွၤန့ၣ်တဘၣ်သးယမး, ယွၤန့ၣ်ဘၣ်သးဒၣ်ဖဲလၢ ပသးသမူဖဲပဟးထီၣ်ခိၣ်ချၢန့ၣ် ပကန့ၢ်ဘၣ်သးတၢ်ပီၢ်ယၢ်လီၤက့ၤသးအဂီၢ်, ပကပီၢ်ယၢ်လီၤက့ၤသး, ယွၤန့ၣ်ဘၣ်သးတၢ်ပီၢ်ယၢ် ဆီၣ်လီၤသးလၢကစၢ်ယွၤခါဆူညါ, ဒ်သိးစ့ၢ်ကီး နံၤနဝ့နာ်က့ နံၤနဝ့န့ၣ်န့ၣ် လံာ်စီဆှံတဲဒၣ်လၢအဝဲသ့ၣ်အတၢ်အၢန့ၣ်န့ၣ် မၤတ့ၢ်ဝဲဒၣ်လၢဟူထီၣ်လၢယွၤ, ယွၤန့ၣ်ကစံၣ်ညီၣ်ဝဲဒၣ်. ဘၣ်ဆၣ်ယွၤန့ၣ်တချုးလၢစံၣ်ညီၣ်တၢ်ဘၣ်န့ၣ်န့ၣ် ယွၤန့ၣ်ဟ့ၣ်လီၤဝဲဒၣ်မတၤလဲၣ်, အခ့အပှၤလၢဝံ, မ့မ့ၢ်အခ့အပှၤလၢကစံၣ်တဲၤတဲလီၤတၢ်လၢ ကဒံးနီၣ်ယိၤတၢ်သးခုကစီၣ် လၢစီၤယိၤနါ, ဘၣ်ဆၣ်မ့မ့ၢ်လၢပှၤဟီၣ်ခိၣ်ဖိအီၤဒ်န့ၣ် ပတဲမးလၢ ပကဲဒၣ် ပှၤဟီၣ်ခိၣ်ဖိဒ်သိးပှၤဟီၣ်ခိၣ်ဖိန့ၣ် တဘျီန့ၣ် ပသးန့ၣ်န့ၣ် ပကွၢ်လီၤသးတမုာ်ဘၣ်မ့ၢ်ဧါနီၤ ပတအဲၣ်ဒိးမၤ ပအဲၣ်ဒိးတဲဘၣ်. ဘၣ်ဆၣ်န့ၣ် မ့မ့ၢ်ယွၤန့ၣ် အတၢ်အဲၣ်န့ၣ်ဒိၣ်ဝဲဒၣ်အဃိန့ၣ် ဃုထၢထီၣ်စီၤယိၤနါန့ၣ်န့ၣ် နမ့ၢ်ကွၢ်လၢခံတၢ်န့ၣ် စီၤယိၤနါန့ၣ် ကစၢ်ယွၤန့ၣ်အ့ၣ်လိာ်သးဒံး, တဲအါလိာ်သးဒံး, ခဲန့ၣ်ကစၢ်ယွၤတဲဒၣ်နီၤ အဝဲဒၣ်သးသမူသ့ၣ်တဖၣ်အံၤ မ့ၢ်ဒၣ်ယတၢ်လီၤအဃိန့ၣ် ယတလီၢ်ကွၢ်ယၤနီၤ. ဒီးမုၢ်တနံၤလၢပတဲလၢနံၤနဝ့န့ၣ် လၢဝဲပီၢ်ယၢ်လီၤက့ၤသးလီၤန့ၣ် ကစၢ်ယွၤန့ၣ်အသးလီၤလီၤ. ကစၢ်ယွၤန့ၣ်ပျၢ်အဝဲသ့ၣ်အတၢ်အၢတၢ်သီ, ကစၢ်ယွၤန့ၣ်ဆိၣ် တဲမးလၢ တူၢ်လိာ်က့ၤအဝဲသ့ၣ်တၢ်အိၣ်မူ ကစၢ်ယွၤတစံၣ်ညီၣ်အဝဲသ့ၣ်လၢၤဘၣ်. အဲၣ်ဒိးန့ၣ် ကစၢ်ယွၤန့ၣ်န့ၣ် လိၣ်ဘၣ်ဝဲဒၣ်နကပီၢ်ယၢ်လီၤက့ၤသး, နကဃၣ်သး, နမ့ၢ်ပီၢ်ယၢ်လီၤက့ၤသး နမ့ၢ်ဃၣ်လီၤဃၣ်က့ၤ နသးလၢကျဲအအၢန့ၣ်န့ၣ် ကစၢ်ယွၤန့ၣ် ကဒုးအိၣ်ထီၣ်ဝဲဒၣ်ကျဲလၢတနၢ်ပၢၢ်ဘၣ်. နာ်က့ပမ့ၢ်ကွၢ်လၢပမဲာ်ချံတၢ်ထံၣ်ဒုးအီၤ တၢ်ပထူၣ်ဖျဲးတသ့လၢၤဘၣ်, ပဟးထီၣ်တသ့လၢၤဘၣ်လၢကုၢ်လီၢ်, ပထူၣ်ဖျဲးသ့ဝဲတၢ်စၢဃာ်ဝဲ ပထူၣ်ဖျဲးသ့ဝဲလၢတၢ်ပအိၣ်ဝဲလၢတၢ်ကိးလၢ ပတဲမးလၢ ဒ်ပမၤကမၣ်အသိးန့ၣ် ဘၣ်တၢ်စံၣ်ညီၣ်ဘၣ်. ဘၣ်ဆၣ်နာ်က့ မုၢ်တနံၤလၢ နဃၣ်က့ၤသး နပီၢ်ယၢ်လီၤက့ၤသး တပှၢ်ကတၢၢ်လၢကစၢ်ယွၤအအိၣ်န့ၣ်န့ၣ် ကစၢ်ယွၤန့ၣ်ကူၣ်ထီၣ်ကျဲ, ကူၣ်ထီၣ်ကျဲ လၢနနၢ်တပၢၢ်ဘၣ်အပူၤန့ၣ် ကစၢ်ယွၤန့ၣ်မၤတၢ်ယါန့ၣ်နီၤ. အဝဲန့ၣ်မ့ၢ်တၢ်ကၤဒိၣ်စ့ၢ်ကီး ဒ်န့ၣ်စ့ၢ်ကီး ပကသ့ၣ်နီၣ်က့ၤအဝဲဒၣ် နီၢ်အ့စတၢ်ယၤ, နီၢ်အ့စတၢ်, နီၢ်အ့စတၢ်အပှၤကလုာ်ဒီး ပှၤယူဒၤဖိဒီတဒူၣ်န့ၣ်န့ၣ် ခီလၢမုၢ်တနံၤနၢ်ဟူဝဲလၢ ပှၤကမၤသံဒီတဒူၣ်မ့ၢ်လၢတၢ်ပီၢ်ယၢ်တၢ်ဆီၣ်လီၤက့ၤသး တမ့ၢ်ထဲတဂၤဘၣ်နီၤ ခဲလၢာ်, ခဲလၢာ်အဃိန့ၣ်န့ၣ် ကစၢ်ယွၤန့ၣ်နီၤ ဒုးအိၣ်ထီၣ်ကျဲ စီၤပၤတီၢ်လီၤအစု စီၤပၤ ဖဲန့ၣ် အဝဲဆဲးလီၤဝဲဒၣ်အစုမုၢ်ကျၢၢ်န့ၣ်န့ၣ် ကစၢ်ယွၤန့ၣ် ဒုးအိၣ်ထီၣ်ကျဲသ့, မ့မ့ၢ်လၢအနီၢ်နီၢ်န့ၣ် စီၤပၤဆဲးလီၤဘျီဒ်န့ၣ် ပှၤမၤဟးဂီၤတန့ၢ် ဘၣ်ဆၣ်နာ်က့န့ၣ် ယွၤန့ၣ် ဒုးအိၣ်ထီၣ်ကျဲအသီအသီ, အဃိန့ၣ်န့ၣ် ကစၢ်ယွၤန့ၣ် ဘၣ်သးဝဲဒၣ်နၤယၤသ့ၣ်တဖၣ်လၢ ပကပီၢ်ယၢ်လီၤက့ၤသး ကစၢ်ယ့ၣ်ၡူးခရံာ်ဟဲလီၤ စီၤယိၤဟၣ်န့ၣ်န့ၣ် ဟဲလၢခရံာ်အမဲာ်ညါ, ဒီးအဝဲလံာ်စဲပာ်ဖျါဝဲဒၣ်လၢအဝဲန့ၣ်ကဘၣ်ဟဲဆိလၢ တၢ်ကပီၤအမဲာ်ညါဒီး ကဟဲကတိၤဘၣ်ဃးဒီး ဟဲကတဲာ်ကတီၤကျဲသ့ၣ်တဖၣ်, ဒီးအဝဲကတိၤမနုၤလဲၣ် တၢ်ပီၢ်ယၢ်လီၤက့ၤသး ပီၢ်ယၢ်လီၤက့ၤသုသးသုတၢ်ဒဲးဘး ပီၢ်ယၢ်လီၤက့ၤသုသုတၢ်အၢတၢ်သီ ဟဲက့ၤလၢကစၢ်ယွၤအအိၣ် ဒီးဒ်သိးစ့ၢ်ကီးနာ်က့န့ၣ်န့ၣ် ကစၢ်ယ့ၣ်ၡူးခရံာ်နာ်က့န့ၣ် တုၤမ့ၢ်လၢအဝဲစးထီၣ်ပတၢ်ဂံၢ်တၢ်ဘါန့ၣ် ကတိၤတၢ်ဘၣ်ဃးဒီးတၢ်ပီၢ်ယၢ်လီၤက့ၤသး ပီၢ်ယၢ်လီၤက့ၤသုသး ပီၢ်ယၢ်လီၤက့ၤသုသး, ဒ်သိးစ့ၢ်ကီးနာ်က့န့ၣ် ဖဲလၢကစၢ်ယ့ၣ်ၡူးက့ၤထီၣ်ဝဲလီၢ်ခံန့ၣ်န့ၣ် တၢ်မၢဖိသ့ၣ်တဖၣ် လၢကစၢ်ယွၤဃုထၢ ကစၢ်ယ့ၣ်ၡူးဃုထၢတ့ၢ်ဝဲန့ၣ်န့ၣ် ကတိၤတၢ်ဘၣ်ဃးဒီး ကတိၤတၢ်တၢ်ပီၢ်ယၢ်လီၤက့ၤသးအဂ့ၢ်လီၤ. အဝဲန့ၣ်မ့ၢ်တၢ်အကါဒိၣ်စ့ၢ်ကီးလၢနၤယၤသ့ၣ်တဖၣ် အဃိန့ၣ် ယွၤလိၣ်ဘၣ်မနုၤလဲၣ် ယွၤလိၣ်ဘၣ်တၢ်ပီၢ်ယၢ်လီၤက့ၤသးလီၤ. နတၢ်အိၣ်မူန့ၣ် ကမ့ၢ်တၢ်ဒ်လဲၣ် ဒ်လဲၣ်ဘၣ်ဆၣ်နာ်က့န့ၣ် ယွၤန့ၣ် လိၣ်ဘၣ်ဝဲဒၣ်မနုၤလဲၣ် သးတၢ်ပီၢ်ယၢ်လီၤက့ၤသး. အဃိန့ၣ် နမ့ၢ်တၢ်အကါဒိၣ်စ့ၢ်ကီးလၢနၤယၤသ့ၣ်တဖၣ်လၢပက လၢ ပတၢ်အိၣ်မူန့ၣ် ပကလဲၤကျဲမ့ၢ်အဘၣ် မ့ၢ်ကမၣ်ဒၣ်လဲာ်ဘၣ်ဆၣ်နာ်က့န့ၣ် ယွၤန့ၣ်အိၣ်ခိးလၢနကဟဲက့ၤဒီး နကပီၢ်ယၢ်လီၤက့ၤသး အၢၣ်လီၤက့ၤ ဘၣ်ဆၣ် ပတၢ်အိၣ်မူန့ၣ်န့ၣ် ဖဲလၢပမၤကမၣ်ဆၢကတီၢ်န့ၣ် တဘျီပတပီၢ်ယၢ်လီၤဘၣ်န့ၣ် ပလဲၤပဆဲးလဲၤမး ဒ်သိးဒီး ဘၣ်မနုၤတၢ်သးဝဲန့ၣ်န့ၣ် ယွၤန့ၣ်သးဟ့ဝဲဒၣ် ယွၤန့ၣ်န့ၣ် သးဘၣ်အၢဝဲဒၣ် ကစၢ်ယွၤန့ၣ်သးက့ၣ်ဝဲဒၣ်သးဝဲန့ၣ်န့ၣ် ပကသ့ၣ်နီၣ်က့ၤမုၣ်ကီၤလံၢ်ယၤ မုၣ်ကီၤလံၢ်န့ၣ် မၤတၢ်ဒဲးဘး လံာ်စီဆှံတဲဒၣ်အဝဲန့ၣ်ပီၢ်ယၢ်လီၤက့ၤသးတသ့ဘၣ်. ခီလၢအဝဲပီၢ်ယၢ်လီၤသးသ့ဘၣ်န့ၣ် မတၤအလီၢ်န့ၣ်အိၣ်ဘၣ်လဲၣ် အိၣ်လၢနိၣ်မ့ၣ်အူပူၤန့ၣ် လၢတၢ်စံၣ်ညီၣ်လီၤထူလီၤယိာ်န့ၣ် အဝဲလၢမနုၤအဃိလဲၣ် လၢအဝဲပီၢ်ယၢ်လီၤက့ၤသးတသ့ဘၣ်. အဃိန့ၣ် တၢ်လၢနိၣ်မ့ၣ်အူဒီး လရာ် နိၣ်မ့ၣ်အူဒီးလၢတၢ်သံခံစုစုန့ၣ်န့ၣ် တၢ်သံလီၤထူလီၤယိာ်န့ၣ် လၢပှၤလၢအသးပီၢ်ယၢ်လီၤက့ၤသးတသ့ဘၣ်သ့ၣ်တဖၣ်အဂီၢ် မ့မ့ၢ်ပှၤလၢအပီၢ်ယၢ်လီၤက့ၤသးသ့ၣ်တဖၣ်အဂီၢ်န့ၣ် တမ့ၢ်အဝဲသ့ၣ်တဖၣ်အဂီၢ်ဘၣ်. အဃိန့ၣ် တၢ်လၢမုၣ်ကီၤလံၢ်န့ၣ် အဝဲန့ၣ် လံာ်စီဆှံပာ်လီၤလၢအဝဲပီၢ်ယၢ်လီၤက့ၤသးတသ့ဘၣ်. မၤကမၣ်တၢ်နာ်က့န့ၣ် ပီၢ်ယၢ်လီၤက့ၤသးတသ့ဘၣ်. တပီၢ်ယၢ်လီၤက့ၤ အဝဲန့ၣ် အဝဲန့ၣ် အလီၢ်န့ၣ်အိၣ်ပာ်လၢထီဘိန့ၣ် အိၣ်ပာ်လၢတၢ်သံလီၤထူလီၤယိာ်ဝဲန့ၣ်န့ၣ် အဃိန့ၣ် ပဝဲဒၣ်ပမ့မ့ၢ်သးဒ်န့ၣ်အသိးစ့ၢ်ကီးနာ်က့န့ၣ် ပလီၢ်န့ၣ်အိၣ်ဒၣ်ဖဲန့ၣ်လီၤ. ဘၣ်ဆၣ်နာ်က့န့ၣ် ဖဲလၢနသးသမူဆၢကတီၢ်န့ၣ် မ့ၢ်အိၣ်ဒီးတၢ်ခွဲးတၢ်ယာ်လၢ နပီၢ်ယၢ်လီၤက့ၤသးဝဲန့ၣ် နခွဲးနယာ်တအိၣ်လၢတၢ်လီၢ်ဝဲန့ၣ်ပူၤဘၣ်. နအိၣ်တၢ်လီၢ်လၢအမုာ်မးနီၤ. အဝဲန့ၣ်မ့ၢ်တၢ်လၢ ပအဲၣ်ဒိး ဟ့ၣ်ဂံၢ်ဘါ အဲၣ်ဒိးဒုးသ့ၣ်နီၣ်က့ၤသးပတၢ်အိၣ်မူသ့ၣ်တဖၣ်န့ၣ်န့ၣ် အဃိန့ၣ်န့ၣ် တၢ်ပီၢ်ယၢ်န့ၣ်န့ၣ် လံာ်စီဆှံတဲဒၣ် ကစၢ်ယွၤန့ၣ်တမၤတရီတပါဘၣ်. ယွၤတမၤတရီတပါတၢ်ပီၢ်ယၢ်လီၤက့ၤသးဘၣ်. ယွၤတူၢ်လိာ်ဝဲဒၣ် ယွၤသူၣ်အိၣ်သးအိၣ်ဝဲဒၣ်. အဃိန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢဃၣ်သး လၢတၢ်ပီၢ်ယၢ်နီၢ်နီၢ်လၢပတၢ်အိၣ်မူပူၤ ယွၤန့ၣ်န့ၣ် ကတူၢ်လိာ်နၤ ကတူၢ်လိာ်ယၤသ့ၣ်တဖၣ်လၢကဆိၣ်ဂ့ၤ ကမၤဂ့ၤထီၣ်ဝဲဒၣ်ပတၢ်အိၣ်မူသ့ၣ်တဖၣ်နီၤ ကကူၣ်ထီၣ်ကျဲသ့ၣ်တဖၣ်နီၤ အဝဲန့ၣ်န့ၣ် အတၢ်လီၤတၢ်ကပီၤန့ၣ် ကဘၣ်က့ၤပှၤသ့ၣ်တဖၣ် အဝဲန့ၣ်မ့ၢ်တၢ်လၢ ကစၢ်ယွၤန့ၣ်ဘၣ်သးဝဲဒၣ်လၢ နၤယၤသ့ၣ်တဖၣ်လၢပကပီၢ်ယၢ်လီၤက့ၤသးအဂီၢ် အဝဲန့ၣ်နီၤ အဝဲန့ၣ် အဲၣ်ဒိးဒုးသ့ၣ်နီၣ်လီၤက့ၤသး ဒ်ကစၢ်ယ့ၣ်ၡူးခရံာ်ဟဲလီၤဆူဟီၣ်ခိၣ်ဒီးဟ့ၣ်ဝဲတၢ်အဲၣ်ဒိးလၢ ဖိသဒါလၢအတၢ်ပီၢ်ယၢ်န့ၣ်န့ၣ် ပှၤကမၤတၢ်ကမၣ်တဂၤဒ် တမ့ၢ်မၤကမၣ်တၢ်န့ၣ် နတၢ်ဆိကမိၣ်န့ၣ်တထီၣ်တလိၤဘၣ်. ဘၣ်ဆၣ်နာ်က့န့ၣ် ယွၤန့ၣ်န့ၣ် အတၢ်အဲၣ်န့ၣ်တကဒုဒါဘၣ်. အဃိန့ၣ်န့ၣ် လၢနကပီၢ်ယၢ်လီၤက့ၤသး နကမၤတၢ်ကမၣ်တၢ်မနုၤလဲၣ် နာ်က့န့ၣ် ပီၢ်ယၢ်လီၤက့ၤနသး ဘၣ်မနုၤလဲၣ် ယွၤန့ၣ်န့ၣ် လိၣ်ဝဲဒၣ်လၢပကပီၢ်ယၢ်လီၤက့ၤပသး. အဃိန့ၣ်န့ၣ် လံာ်စီဆှံလၢ 2 ပ့းတရူး အဆၢဒိၣ် 3 အဆၢဖိ 9 န့ၣ်န့ၣ် တဲဝဲဒၣ်ဒ်မးနီၤ 2 ပ့းတရူး အဆၢဒိၣ် 3 အဆၢဖိ 9 န့ၣ်န့ၣ် တဲဒၣ် ယွၤန့ၣ်တဲဒၣ်နီၤ, ကလဲၣ်န့ၣ် ကစၢ်ယွၤန့ၣ် တမၤယံာ်မၤနီၢ်တၢ်လၢအဝဲဒၣ်အတၢ်စံးပာ်အဂ့ၢ်အကျိၤဒ်ပှၤကညီတနီၤနီၤ ပာ်တၢ်မၤယံာ်မၤနီၢ်အသိးန့ၣ်မး, မ့မ့ၢ်မ့ၢ်အဝံသးစူၤသုဃဲးဃဲးလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢ တၢ်ဟးဂီၤနီတဂၤဘၣ်, မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤသးအဂီၢ်လီၤ. အဃိန့ၣ် တဘျီဃီန့ၣ် ပတဲကစၢ်ယွၤန့ၣ်န့ၣ် တစံၣ်ညီၣ်တၢ်ကစၢ်ယွၤတဟးက့ၤဒီး လၢမနုၤဃိလဲၣ်, ကစၢ်ယွၤန့ၣ်န့ၣ် အဝဲန့ၣ်န့ၣ် နီၢ်နီၢ်န့ၣ် အဝဲန့ၣ်တမၤယံာ်မၤနီၢ်သး အဝဲဒၣ်အတၢ်ရဲၣ်တၢ်ကျဲၤချ့လီၤ. ဒ်အဝဲတဲအသိးအဝဲမၤဝဲလီၤ. ဘၣ်ဆၣ်သနာ်က့တၢ်တမံၤအံၤန့ၣ်န့ၣ် အဝဲမၤမနုၤလဲၣ်န့ၣ် အဝဲအိၣ်ခိးဝဲဒၣ်လၢပကပီၢ်ယၢ်လီၤက့ၤသး ဘၣ်မနုၤလၢပကတုၤလၢတၢ်ဟးဂီၤန့ၣ် ယွၤန့ၣ်န့ၣ် တဘၣ်သးနီတဂၤဘၣ်. အဃိန့ၣ် ဘၣ်သးလၢပကတုၤလၢတၢ်ဟးဂီၤက့ၤကိးနီၢ်ဒဲးလီၤ. ဒီးဒ်သိးစ့ၢ်ကီးနာ်က့ နမ့ၢ်ကွၢ်လၢလံာ်ယိၤဟၣ်န့ၣ်တဲဒၣ် ယွၤန့ၣ်မၤဖုၣ်လီၤမုၢ်နံၤလၢ အပှၤမၤတၢ်သးခုကစီၣ် ပှၤလၢစံၣ်တဲၤတဲလီၤသ့ၣ်တဖၣ်အဂီၢ်, တၢ်မၢဖိသ့ၣ်တဖၣ်, ကစၢ်ယွၤအခ့အပှၤသ့ၣ်တဖၣ်ဒီးစံၣ်တဲၤတဲလီၤတၢ်မၤဖုၣ်လီၤမုၢ်နံၤမ့ၢ်နီၤ. အဃိန့ၣ်န့ၣ် ကစၢ်ယွၤန့ၣ်န့ၣ် ကစံၣ်ညီၣ်ဟီၣ်ခိၣ်အံၤ လံာ်စဲတဲဒၣ် ဟီၣ်ခိၣ်ဝဲန့ၣ် ကအိၣ်လၢတၢ်စံၣ်ညီၣ်ပူၤ, ဘၣ်ဆၣ်သနာ်က့တချုးလၢတၢ်စံၣ်ညီၣ်ဘၣ်ဘၣ်န့ၣ် ယွၤန့ၣ်အိၣ်ခိးဝဲဒၣ်ပှၤလၢကပီၢ်ယၢ်လီၤက့ၤသးအဂီၢ်. အဝဲန့ၣ်မ့ၢ်တၢ်ကါဒိၣ်စ့ၢ်ကီး, ဒီးပနာ်စ့ၢ်ကီးလၢဖဲပသးသမူတချုးအါထီၣ်လၢဟီၣ်ခိၣ်ချၢဃံဘၣ်န့ၣ်န့ၣ် မ်ပကန့ၢ်ဘၣ်သးတၢ်ပီၢ်ယၢ်လီၤက့ၤသးအဂီၢ် ကိးဂၤဒဲးန့ၣ် အဝဲန့ၣ်မ့ၢ်တၢ်ကါဒိၣ်မ့ၢ်နီၤ. ဒီးပထံၣ်ဘၣ်ဝဲဒၣ်လၢပှၤအါဒံအါဂၤ, အဃိန့ၣ် ယတဲဒၣ် ယအဲၣ်ဒိးဟ့ၣ်ဂံၢ်ဘါန့ၣ် ပှၤလၢအစူၢ်က့ၤနာ်က့ၤခရံာ်, တူၢ်လိာ်ခရံာ်, ကဲယွၤအဖိမ့ၢ်နီၤ. အဝဲန့ၣ်န့ၣ် ဖဲလၢပသးသမူတချုးအါထီၣ်ဘၣ်န့ၣ် မ်ပမ့ၢ်ပှၤသ့ၣ်န့ၢ်ဘၣ်သးတၢ်ပီၢ်ယၢ်လီၤက့ၤသးလၢအဆိအချ့, အဝဲန့ၣ်မ့ၢ်ဒၣ်ကစၢ်ယွၤတၢ်ဘၣ်သး, ပတဘၣ် ပတအဲၣ်ဒိးလၢ ပကဟးထီၣ်လၢဟီၣ်ခိၣ်ချၢဃံန့ၣ်လၢ ယွၤအတၢ်သးဒိၣ်ပူၤဘၣ်, ပကဟးထီၣ်လၢဟီၣ်ခိၣ်ချၢဃံလၢယွၤအတၢ်သးကညီၤပူၤ, အဝဲန့ၣ်မ့ၢ်တၢ်လၢ ပအဲၣ်ဒိးဟ့ၣ်ဂံၢ်ဘါဒီးအဲၣ်ဒိးဒုးသ့ၣ်နီၣ်သုတကတီၢ်ညါန့ၣ်လီၤ. မ်တၢ်ဒုးသ့ၣ်နီၣ်တၢ်ဟ့ၣ်ဂံၢ်ဘါလၢမ့ၢ်ဒၣ်တၢ်ပီၢ်ယၢ်အံၤန့ၣ် တုၤမ့ၢ်နနၢ်ဟူဒီး ကမ့ၢ်တၢ်လၢ မၤသဘံၣ်သဘုၣ် ဒုးအိၣ်ထီၣ်က့ၤနသး တၢ်တူၢ်ဘၣ်လၢတၢ်ဆီၣ်လီၤက့ၤသး တၢ်ပီၢ်ယၢ်က့ၤသး လၢကစၢ်ယွၤအခီၣ်ထံးမဲာ်ညါ, ကဝဲယၤလၢနကန့ၢ်ဝဲသးတၢ်ဃူတၢ်ဖိး ဒီးနကထံၣ်န့ၢ်က့ၤဝဲဒၣ် ကစၢ်ယွၤအတၢ်သူၣ်မံသးမုာ်န့ၣ် မ့ၢ်တၢ်ဆၢဂ့ၤဆၢဝါနၤစ့ၢ်ကီးလီၤ. မ်ယွၤဆိၣ်ဂ့ၤနၤ ဒီးဆိၣ်ဂ့ၤသု ဒီးဆိၣ်ဂ့ၤဝဲဒၣ်ကိးဂၤဒဲးန့ၣ်တက့ၢ်. အၤမ့ၣ်.